နၤလၢအဂ့ၤ, နံၤလၢအဂ့ၤ, ဂီၤလၢအဂ့ၤ, ဟါလၢအဂ့ၤ, ယသးအိၣ်ဆၢဂ့ၤဆၢဝါဘၣ်ယပှၤကလုာ်ပှၤကညီလၢဟီၣ်ခိၣ်ချၢဒီဖျၢၣ်ညါ, လၢထံကိးဘ့ၣ်ကီၢ်ကိးဘ့ၣ်, ထံဆၢကီၢ်ဆၢ, ကညီထံလီၢ်ကီၢ်ပူၤခဲလၢာ်ခဲဆ့, ယွၤတၢ်ထံတၢ်တီကစၢ်, က့ၤလီၤကွၢ်လီၤပၢဆှၢဃုယၤ ဆိၣ်ဂ့ၤဆိၣ်ဝါသုလၢသုတၢ်အိၣ်မူ, ကိးဒံနီၢ်ဂၤဒဲး, မၤန့ၢ်အီၣ်ကဲပူၤဒုၣ်ပူၤဒါမ့ၢ်ယတၢ်ဆၢဂ့ၤဆၢဝါဘၣ်သုန့ၣ်လီၤ. တကတီၢ်ဃီအံၤ မ့ၢ်ဝဲဒၣ် KDO ကညီတၢ်ရၤလီၤတၢ်ကလုၢ်သန့ channel န့ၣ်လီၤ. အဃိသတးဒီးတကတီၢ်ဃီအံၤ ယအဲၣ်ဒိးဘိးဘၣ်သ့ၣ်ညါ ထံဖိကီၢ်ဖိကမျၢၢ် ခိၣ်နၢ်သိၣ်ဒူသ့ၣ်တဖၣ်, ဘၣ်ဃးဒီး လံာ်တဘ့ၣ်လၢမ့ၢ်ဝဲဒၣ် KCU statement, Karen Confederate Union ကညီစုလီၢ်ဃုာ်စၢဖှိၣ်ကရၢ, မုၢ်နံၤလါယူၤလံ 13 သီ 2021, ဟါလီၤခီ 8 နၣ်ရံၣ်တုၤလၢ 11 နၣ်ရံၣ်, တၢ်အိၣ်ဖှိၣ်သကိးတၢ်အိၣ်ဖှိၣ်အတၢ်ဆၢတဲာ် နီၣ်ဂံၢ် 1 တၢ်ပဲာ်ထံနီၤဖး တၢ်ဟ့ၣ်ကူၣ်ဟ့ၣ်ဖး တၢ်ဟ့ၣ်ဂံၢ်ဟ့ၣ်ဘါ ခီဖျိကမံးတံာ် ဒီးကမျၢၢ်ခၢၣ်စးတဖၣ် တၢ်ကလုၢ်, ခံ, ကရၢ 13 ဖု ထံကီၢ်ယဲၢ်ဘ့ၣ် ကရူၢ်ကရၢအဂၤတဖၣ် ကမံးတံာ်ခၢၣ်စးဃုာ်ဒီး ကရၢဖိ 79 ဂၤ ဟ့ၣ်ထီၣ်သကိးအတၢ်ထံၣ် အတၢ်ပဲာ်ထံနီၤဖးက့ၤတၢ်ကလုၢ်တဖၣ်ဝံၤ, ဒီးခံကွၢ်စီၤကွၢ် ထိၣ်ကွၢ်ဒွးကွၢ်ပဲာ်ထံနီၤဖးက့ၤ တၢ်အဘၣ်ဒီးတၢ်အကမၣ် တၢ်ဂ့ၤ ဒီးတၢ်အၢတဖၣ် အဆၢဝံၤဒီး, တၢ်ဆှၢနုာ်ပာ်ဂၢၢ်ပာ်ကျၢၤက့ၤ မ့ၢ်ဒ်ပှၤအါဂၤအတၢ်ဘၣ်အသးအသိးန့ၣ်လီၤ. တၢ်ဆှၢနုာ် တၢ, NCA ခိၣ်နၢ်တဖၣ် မ့ၢ်ပှၤယိၤကဒါဘီ, ဒီးမၤဒုၣ်ဒါအတၢ်မၤ, ဒီးလူၤပိာ်မၤထွဲဒုၣ်ဒါအတၢ်နဲၣ်လီၤ, လ့ၤတုၤလ့ၤတီၤ မ့ၢ်ဒ်သိးကမၤကတၢၢ်ကွံာ်တၢ်ပၢၢ်ဆၢ, ဒီးကူၣ်သရံး ကူၣ်ကဘျံးကူၣ်ကဘျၣ် ကူၣ်အၢကူၣ်သီ ကူၣ်မၤဟးဂီၤထီဒါက့ၤ ပခိၣ်ပနၢ် ပသုးမုၢ်သံၣ်ဘိ သုးခိၣ်သုးနၢ်တဖၣ် အတၢ်ဖံးတၢ်မၤ လၢအတၢ်ဒုးဆၢခီၣ်ဆၢတြီဆၢန့ၢ်အပှၤကလုာ်ဒုၣ်ဒါ လၢအမ့ၢ်ပယီၤကလုာ်ဒိၣ်စိသနူ အသုးမီၤစိရိၤ အၢသံလိာ်သံတဖုအံၤလၢအဟဲမၤလဲၢ်အီၣ်ကီၢ်လၢပတၢ်အိၣ်တၢ်ဆိး, ဒီးဂုာ်ဆူၣ်ဖျိဆူၣ် ပဟီၣ်ခိၣ်ကပံာ်, ပတၢ်ဖံးအီၣ်မၤအီၣ်အလီၢ်အကျဲ, ပတၢ်စုလီၢ်ခီၣ်ခိၣ်, ပတၢ်ထူးတၢ်တီၤ, တၢ်န့ၢ်သါ, ပတၢ်ခွဲးတၢ်ယာ်ဒီး မၤတရီတပါ မၤသံမၤဝီပပှၤကလုာ်, ပှၤဒ်န့ၣ်အသိးတဖၣ် ထုးထီၣ်တၢ်ကလုၢ်ထီဒါပခိၣ်ပနၢ်, ဒ်အံၤလ့ၤတက့ၢ်, ပတတူၢ်လိာ်အီၤဘၣ်န့ၣ်လီၤ. နီၣ်ဂံၢ် 2, NCA ခိၣ်နၢ်တဖၣ် မ့ၢ်ပှၤအီၣ်ကဘျံးအီၣ်ကဘျၣ် အီၣ်ခိၣ်ဖးလၢ်ဆိး, မၤကျီအီၣ်ကျီ, မၤအီၣ်တၢ်ပၢၢ်ဆၢ, ပှၤဃုအနီၢ်ကစၢ်အတၢ်ဘၣ်ဘျုးဒၣ်ဝဲန့ၣ်လီၤ. တကဲဘျုးကဲဖှိၣ်လၢထံကီၢ်ဒီးပှၤကလုာ်အဂီၢ်နီတမံၤအဃိ လ့ၤတက့ၢ်, ပတပာ်အီၤလၢပခိၣ်ပနၢ်လၢၤဘၣ်. ဒ်န့ၣ်အသိး Congress 16 ဝီတဝီ, November 24 သီ 2016 တုၤ November 24 သီ 2020 နံၣ် တၢ်ဃုထၢခိၣ်နၢ်အဘျၣ်တဖၣ် အထၢလၢ 4 နံၣ်ပှဲၤတဘျီဃီ, အလီၢ်အလၤမူဒါတၢ်ဖံးတၢ်မၤဒီးတၢ်စိတၢ်ကမီၤ လၢတၢ်ဖံးတၢ်မၤအဂီၢ် တအိၣ်နီတမံၤလၢၤဘၣ်. နီၣ်ဂံၢ် 3, ဒ်ခိၣ်နၢ်ဒီးပှၤအါဂၤ လိၣ်ဘၣ်ဝဲလၢ ပလဲၤတၢ်ဆူညါကသ့အဂီၢ် ပကဘၣ်ဒုးအိၣ်ထီၣ်က့ၤ ပျဲၢ်စီၣ်လၢအသီတဘ့ၣ်, ဒ်ပစံးတၢ်အသိး, တၢ်ကဘၣ်ဃုထၢထီၣ်က့ၤခိၣ်နၢ်လၢအသီ တဖုလၢကဆှၢအပှၤကလုာ် ကမ့ၢ်ခိၣ်နၢ်လၢအဂ့ၤ ဒီးအမ့ၢ်အတီန့ၣ်လီၤ. လၢတၢ်ကဃုထၢထီၣ်ခိၣ်နၢ်လၢအသီတဘျီအံၤ ကဘၣ်မ့ၢ်ကမျၢၢ်ထံဖိကီၢ်ဖိအတၢ်ဃုထၢ ပှၤအါဂၤအတၢ်ဘၣ်အသး democracy န့ၣ်လီၤ. တဘၣ်မ့ၢ်ပှၤတဖု တကရၢဟံၣ်စိဟံၣ်ကမီၤအတၢ်ဃုထၢဒီး မၤလံၣ်မၤလီမၤကဘျံးမၤကဘျၣ် ဒွဲၣ်အူကွံာ်တၢ်ဖး မၤဟးဂီၤကွံာ်တၢ်ဖးတဂ့ၤအဂီၢ်န့ၣ်လီၤ. တိၢ်နီၣ် ကညီဖိခဲလၢာ် လၢဟီၣ်ခိၣ်ဒီဘ့ၣ်ညါအပူၤ, ကီၢ်ဆၢ ဒဲကဝီၤ ဒီးကီၢ်ချၢခဲလၢာ် ဒ်သိးတၢ်ခဲလၢာ်ကဘၣ်ဂ့ၢ်ဘၣ်ဝီ, ကဖိးမံလိာ်အသးသကိး လၢတၢ်ကိးကပၤဒဲး, တၢ်ကွၢ်ဒိးဆံးအါစှၤသုတအိၣ်တဂ့ၤအဂီၢ်, မ်ကညီတဝၢ ကညီတၢ်ကရၢကရိတဖၣ် ကဟံးသကိးမူဒါ ဒီးပာ်ဖှိၣ်ထီၣ်လိာ်အသး ဒုးအိၣ်ထီၣ်တၢ်ဃုထၢကမံးတံာ် လၢတၢ်လီၢ်ကိးပူၤဒဲး ဒီးဖီၣ်လိာ်စုမၤသကိးတၢ်ဃူဃူဖိးဖိးန့ၣ် မ့ၢ်တၢ်ဒုးသ့ၣ်ညါန့ၣ်လီၤ. နီၣ်ဂံၢ် 1, ခိၣ်နၢ်လၢတၢ်ကဃုထၢထီၣ်တဖၣ် အမံၤအသၣ်, နီၣ်ဂံၢ် 2, မုၢ်နံၤတၢ်ဆၢကတီၢ် ကဘၣ်မၤလီၤတံၢ်က့ၤ ဒီးကဒုးသ့ၣ်ညါက့ၤလၢခံ KCU ကညီစုလီၢ်ဃုာ် ကရၢစၢဖှိၣ် USA.